ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ နဲနၢ် online အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် အခိၣ်တီဒ်အံၤ တဲဝဲဒၣ်လၢ หนีรัฐบาลทหาร สงครามกลางเมือง ชาวเมียนมานับร้อยสละสัญชาติ เปลี่ยนเป็นสิงคโปร์ ขออยู่ยาว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤကီၢ်ပယီၤဖိတနီၤ စံၣ်ဝဲဒၣ်ပယီၤသုးပဒိၣ်တၢ်ပၢဆူၣ်ပၢစိး စံၣ်ဝဲဒၣ်တၢ်ဒုးတၢ်ယၤလၢအကဲထီၣ်ဝဲဒၣ်သးလၢထံလီၢ်ကီၢ်ပူၤ, ဝံၤဘျီန့ၣ်ဒီး ပာ်တ့ၢ်ကွံာ်ဝဲဒၣ် အ citizen လၢပယီၤ citizen မ့ၢ် ပာ်တ့ၢ်ကွံာ်ဝဲဒၣ် ဝံၤဘျီန့ၣ်ဒီး လဲၤဃ့ကဲထီၣ်က့ၤဝဲဒၣ်လၢ Singapore အပှၤထံဖိကီၢ်ဖိန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 5 2 2025 ဖဲမုၢ်ထူၣ် 12 နၣ်ရံၣ် အမံးနံး 10 ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်သးဒီးပှၤကီၢ်ပယီၤဖိ လၢအအိၣ်ဝဲဒၣ်လၢ Singapore သ့ၣ်တဖၣ် အသုဝဲထံကီၢ်ဒ်ဒုးအိၣ်ဒီးအတၢ်ဘျၢ လၢပှၤမ့ၢ်ကလဲၤအိၣ်ဝဲဒၣ်န့ၣ် ကဘၣ်အိၣ်ဝဲဒၣ်မ့ၢ်ပှဲၤနံၣ်လဲၣ်ပှဲၤနံၣ်လဲၣ်, ဝံၤဘျီန့ၣ် ကဘၣ်အိၣ်ဒီး လါဘူးလါလဲဆံးအါလဲၣ်, န့ၣ်မးန့ၣ် တဲဝဲဒၣ်ဒီးဃ့ထီၣ် Singapore အ citizen န့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် 5 2 2025 Radio Free Asia အဝဲမ့ၢ်ဝဲဒၣ်တၢ်ကစီၣ်သန့တခါလၢ ပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီလၢအကဲထီၣ်ဝဲဒၣ်သးလၢကီၢ်ပယီၤအပူၤ, တဲဝဲဒၣ်ခီဖျိလၢကီၢ်ပယီၤအပူၤန့ၣ်ဒီး တၢ်ကစီၣ် လၢအမ့ၢ်အတီသ့ၣ်တဖၣ်န့ၣ်ဒီး တဟးထီၣ်ကြီကြီဘၣ်. အဃိသတးဒီးန့ၣ်ဒီး ဘၣ်တၢ်ပံးဃာ်ဝဲဒၣ်လၢပယီၤသုးပဒိၣ်အကပၤကပၤအဃိသတးဒီးန့ၣ် Radio Free Asia အံၤန့ၣ် မ့ၢ်ဝဲဒၣ် ပယီၤအတၢ်ကစီၣ်သန့ လၢကျိာ်အါခါအကျါ ပၣ်ဃုာ်ဝဲဒၣ်ဒီးပယီၤအကျိာ် အဝဲ report ပာ်ဖျါထီၣ်ဝဲဒၣ် တၢ်မ့ၢ်တၢ်တီအတၢ်ကစီၣ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ် တဲဝဲဖဲ 2024 ဖဲအပူၤကွံာ်န့ၣ် ပယီၤအမီၤသီလၢအအိၣ်ဝဲဒၣ်လၢ Singapore ပူၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ပှၤကီၢ်ပယီၤဖိဘူးထီၣ်လၢအဂၤ 300 ညါ, ပှၤသ့ၣ်တဖၣ်န့ၣ် တဲဝဲ တအဲၣ်ဒိးကၠီၤဝဲဒၣ် ကီၢ်ပယီၤအလံာ်အုၣ်သးကဲထီၣ်ကီၢ်ပယီၤပှၤထံဖိကီၢ်ဖိလၢၤဘၣ်. အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် လဲၤဃ့ကဲထီၣ်ကဒါက့ၤဝဲလၢ Singapore အပှၤထံဖိကီၢ်ဖိန့ၣ်လီၤ. တၢ်ပၢတၢ်ပြးလိၣ်က့ၤပှၤတဂၤ, နပၢတၢ်တသ့ နပြးတၢ်တသ့ဘၣ် ပှၤတဘၣ်သးကဲလၢပှၤထံဖိကီၢ်ဖိဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ကကါအံၤ တဲဝဲပှၤကီၢ်ပယီၤဖိတဂၤ, အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်လၢပှၤကီၢ်ပယီၤဖိတဘျုးဂၤညါ ဟဲသးလၢတၢ်ဘၣ်သဂၢၢ်အါမံၤအါမျိုးတနီၤနီၤန့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲ လၢကလဲၤဃ့ဝဲဒၣ်လံာ် ဒ်သိးဒီးကဲပှၤကီၢ်ပယီၤထံဖိကီၢ်ဖိအသိး ကလဲၤအိၣ်လၢ Singapore အဂီၢ်န့ၣ်ဒီး ဘၣ်ဘျီတၢ်ကီတၢ်ခဲ လၢကဘၣ်လဲၤဆၢထၢၣ်ဃ့လံာ်အိၣ်ခိးတၢ်ဖးယံၤဖးထီတၢ်ဘၣ်တမုာ်ဘၣ်. ဝံၤဘျီန့ၣ်ဒီး တနီၤနီၤန့ၣ်ဒီး တဲဝဲဒၣ်တဘၣ်သးဟ့ၣ်တၢ်ကိၢ်တၢ်သွဲ ဆူပယီၤသုးပဒိၣ်လၢအပၢဆူၣ်ပၢစိးဟံးဆူၣ်တၢ်စိတၢ်ကမီၤပူၤကွံာ် 4 နံၣ်အံၤဘၣ်. ဒီးတနီၤနီၤန့ၣ် တဲဝဲဒၣ်ဘၣ်ပာ်တ့ၢ်ဘၣ်သးစံၣ် ပူၤဖျဲးဝဲဒၣ်သးလၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်သးလၢထံလီၢ်ကီၢ်ပူၤသ့ၣ်တဖၣ်. ဝံၤဘျီန့ၣ် တနီၤနီၤန့ၣ်ဒီးစံၣ်ဝဲဒၣ် တၢ်လူၤထၢဝဲဒၣ်သုးတၢ်ဘၣ်ကဲသုးသ့ၣ်တဖၣ်. အဃိသတးဒီးန့ၣ် အဝဲန့ၣ် တဲဝဲဒၣ်ပယီၤအမီၤသီအဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်အဲၣ်ဒိးပာ်တ့ၢ်ကွံာ်ကီၢ်ပယီၤအထံဖိကီၢ်ဖိ အလံာ်အုၣ်သးကီၢ်ပယီၤထံဖိကီၢ်ဖိန့ၣ် တဲဝဲဒၣ် နကဘၣ်လဲၤအးလီၤက့ၤ နမၣ်ပိာ်တ့ၢ် နခိၣ်ဂီၤလၢကီၢ်ပယီၤအမီၤသီအရူ လၢလါ February 28 သီ 2025 အံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ် လၢဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ဒ်သိးဒီး Singapore ထံကီၢ်ပာ်ပနီၣ်ဃာ်ဝဲဒၣ်အသိး ခဲလၢာ်ခဲဆ့လံန့ၣ် အသုဝဲသ့ၣ်တဖၣ်ဘူးထီၣ်လၢအဂၤ 300 တဲဝဲဒၣ် လဲၤအးကွံာ်ဝဲဒၣ်အမၣ်ပိာ်တ့ၢ် လၢပယီၤမီၤသီရူလၢ Singapore အကီၢ်ပူၤန့ၣ်လီၤ. လဲၤအးကွံာ်ဒၣ်ဘျီဒုးခီပညီ ပတကဲပယီၤလၢၤဘၣ်, ပကကဲထီၣ်က့ၤလၢပှၤ Singapore န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ ပှၤကီၢ်ပယီၤဖိလၢအပာ်တ့ၢ်ကွံာ်ဝဲဒၣ် citizen သ့ၣ်တဖၣ်န့ၣ်, ပှၤကီၢ်ပယီၤဖိလၢအပာ်တ့ၢ်ကွံာ်ကီၢ်ပယီၤအလံာ်အုၣ်သးသ့ၣ်တဖၣ်န့ၣ် တဲဝဲအါဒၣ်တၢ်တက့ၢ်. မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဖံးလိမၤလိလၢအပတီၢ်ထီနၤဧၢ တဲဝဲ. ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ဒ်သိးဒီး Singapore အတၢ်ပာ်ပနီၣ်အသိး တဲဝဲဒၣ် ပှၤလၢဟဲအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် တချုးလၢကဘၣ်န့ၢ်ဝဲဒၣ် citizen ဒံးဘၣ်န့ၣ် ကဘၣ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ကိးဝဲဒၣ် permanent resident ဆိပာ်စၢၤ အခီပညီယိာ်တဲဝဲဒၣ် พักอาศัย ในฐานะผู้ตั้งถิ่นฐานถาวร ပှၤလၢလဲၤအိၣ်ဒီးသူၣ်ထီၣ်ဝဲဒၣ်လီၤအူလီၤစိး ဂၢၢ်ဂၢၢ်ကျၢၤကျၢၤလီၤစိၤလီၤထီသ့ၣ်တဖၣ် ဝံၤဘျီန့ၣ် ကဘၣ်အိၣ်လၢစ့ၣ်ကပူၤကီၢ် 2 နံၣ်ဒီး 3 နံၣ် ဝံၤဘျီန့ၣ် တဲဝဲဒၣ် ပှၤလၢကဃ့ထီၣ်ဝဲဒၣ်စ့ၣ်ကပူၤ အလံာ်အုၣ်သးသ့ၣ်တဖၣ်ကန့ၢ်အဂီၢ်န့ၣ် အခီပညီ မ့ၢ်ပှၤလၢဒိးန့ၢ်ဘၣ်တၢ်ခိၣ်လၢယၤလၢကအိၣ်လီၤစိၤလီၤထီလံ, မ့ၢ်ပှၤသ့ၣ်တဖၣ်လၢအိၣ် 2 နံၣ်ဒီး 3 နံၣ်လံ, ဝံၤဘျီန့ၣ် ဆူမဲာ်ညါတခါန့ၣ် တဲဝဲဒၣ်ကဘၣ်မ့ၢ်ပှၤသ့ၣ်တဖၣ်လၢကဘၣ်အိၣ်ဒီးလါလဲ တလါန့ၣ် တဘၣ်စှၤန့ၢ်ဒံး 3 မၢလၢစ့ၣ်ကပူၤအစ့ဘၣ်. လၢစ့ယိၤန့ၣ်ဒုးကလီၤလၢဝဲဒၣ် 750 မၢ, အခီပညီနကဘၣ်မ့ၢ်ပှၤတဂၤလၢ အိၣ်ဒီးတၢ်ဖံးတၢ်မၤလၢလဲၤဟီအပတီၢ်အိၣ်စ့ၢ်ကီးလီၤ. ကၠီသူကၠီဝါဒ်နလဲၤဃ့အိၣ်တန့ၢ်ဘၣ်, မ့မ့ၢ်ကန့ၣ်ပှၤသးတလါ 750 မၢ, နဘၣ်ဃုဘၣ်အ့ၣ်မတၤညါနီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကးအံၤနီၤ, တဲဝဲဒၣ်လၢ ပယီၤသုးဒ် မၢဆူၣ်တၢ်ဒ် ဃ့ မၤဆူၣ်ပှၤထံဖိကီၢ်ဖိလၢကဘၣ်ကဲသုးအဂီၢ်န့ၣ် အဝဲန့ၣ်ဒ်ကဲထီၣ်ဝဲဒၣ် တၢ်သူၣ်ဟူးသးဂဲၤလၢပှၤကီၢ်ပယီၤဖိသ့ၣ်တဖၣ်လၢဘၣ်သးပာ်တ့ၢ်ကွံာ်အစံၣ်တစ့ၣ် ဒ်ယံာ်ဒ်အါထီၣ်ဒုဒုန့ၣ်လီၤ. ပှၤကီၢ်ပယီၤဖိခံဂၤတဂၤန့ၣ် တပာ်ဖျါထီၣ်အမံၤအသၣ်ဘၣ်. အဝဲတဲဝဲဒၣ်လၢ တိခိၣ်လၢပူၤကွံာ်န့ၣ် သးမ့ၢ်ပှၤတဂၤလၢဟဲမၤတၢ်လၢစ့ၣ်ကပူၤအထံအကီၢ်လီၤ. ဒီးလၢခံဘျီန့ၣ်ဒီး တဲဝဲဒၣ်သးဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢသးကအိၣ်ကဆိးဖဲန့ၣ် လၢကအိၣ်ကဆိးလီၤစိၤလီၤထီမး ခီပညီန့ၣ်ဒီး ဒိးန့ၢ်ဘၣ်တၢ်ခွဲးတၢ်ယာ်လံ. ဘၣ်ဆၣ်သနာ်က့ဖဲန့ၣ်အခါန့ၣ်ဒီး သးတဆိကမိၣ်ဘၣ်လၢသးက ဆီတလဲက့ၤသး citizen သးကကဲထီၣ်က့ၤပှၤစ့ၣ်ကပူၤ သးတဆိကမိၣ်ဘၣ်. ဘၣ်ဆၣ်သနာ်က့ဒီးတၢ်န့ၣ် ဒ်ယံာ်ဒီးတၢ်အိၣ်သးလၢကီၢ်ပယီၤပူၤ ဒ်နးထီၣ်ဒ်ယံာ်ဒ်နးထီၣ်အဃိသတးဒီး ခဲခါအံၤန့ၣ် ဒုးတလီၤဆီလၢၤဘၣ်. သးကလဲၤဃ့ထီၣ်စ့ၣ်ကပူၤအလံာ်အုၣ်သး ဒ်သိးဒီးသးကကဲထီၣ်က့ၤပှၤစ့ၣ်ကပူၤထံဖိကီၢ်ဖိအသိးစ့ၢ်ကီးန့ၣ်လီၤ. ဝံၤဘျီဆူမဲာ်ညါတဂၤသၢဂၤတဂၤန့ၣ် အအံၤတဂၤအံၤန့ၣ် ဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢအိၣ်လၢစ့ၣ်ကပူၤ လီၤထူလီၤယိာ်လံစ့ၢ်ကီး တဲဝဲဒၣ်. အဝဲတဲဝဲဒၣ်ကကးအံၤ လၢပဒၢးပလီၢ်န့ၣ်ဒီး တၢ်မ့ၢ်မုာ်တၢ်မ့ၢ်ခုၣ် အခီပညီတဲဝဲဒၣ်လၢကီၢ်ပယီၤပူၤမးနီၤ, လၢကီၢ်ပယီၤပူၤတၢ်မ့ၢ်မုာ်မ့ၢ်ခုၣ်ဒ်သိးလၢစ့ၣ်ကပူၤ မ့ၢ်အိၣ်ဒီးတၢ်ဘံၣ်တၢ်ဘၢ တၢ်လဲၤထီၣ်လဲၤထီလၢကသံၣ်သရၣ်တကပၤမ့ၢ်ဂ့ၤ, လၢမုၢ်ကျိၤဝဲၤကွာ်တကပၤမ့ၢ်ဂ့ၤ, လီၤတံၢ်လီၤ တဲဝဲဒၣ်ပှၤကီၢ်ပယီၤဖိ တဘၣ်သးပာ်တ့ၢ်အဒၢးအလီၢ်နီတဂၤဘၣ် တဲဝဲ. တဘၣ်သးပာ်တ့ၢ်ဒၢးလီၢ်နီတဂၤဘၣ်. အဃိသတးဒီးန့ၣ် တဲဝဲတုၤမ့ၢ်လၢတၢ်မၤသးဒ်အံၤဘျီန့ၣ် တၢ်ဆီၣ်သနံးဝဲဒၣ်ကီၢ်ပယီၤပှၤထံဖိကီၢ်ဖိသ့ၣ်တဖၣ်ကပၤကပၤလၢပှၤပၢထံအီၣ်ကီၢ်န့ၣ် ပဝဲဒၣ်သ့ၣ်တဖၣ်တဲဝဲပတသးဒ့ဒီ လၢပကဃ့ကဲထီၣ်ပှၤစ့ၣ်ကပူၤအထံဖိကီၢ်ဖိလၢၤဘၣ် တဲဝဲဒၣ်ကကးန့ၣ်. အဃိသတးဒီးန့ၣ်ဒုး မ့ၢ်တဲလိၤလိၤပှၤသ့ၣ်တဖၣ်န့ၣ်ဒုး ပ့ၢ်ကွံာ်ထးခိၣ်ကိးဂၤဒဲးဖး တဘၣ်သးကဲပယီၤ ပှၤထံဖိကီၢ်ဖိလၢၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢစ့ၣ်ကပူၤအပဒိၣ်တဖုလၢအမၤနီၣ်မၤဃါဝဲဒၣ်ပှၤနီၣ်ဂံၢ်နီၣ်ဒွးန့ၣ် အဝဲပာ်ဖျါဝဲတဲဝဲဒၣ် ပှၤကီၢ်ပယီၤဖိလဲၤအိၣ်ဝဲဒၣ်လၢစ့ၣ်ကပူၤန့ၣ် ကအိၣ်ဂၤခံကလီညါ တဲဝဲဒၣ်. အဃိသတးဒီးန့ၣ်ဒီး တနီၤနီၤန့ၣ်ဒုး အိၣ်ဝဲဒၣ်ဖးယံာ်ဖးထီလံ တဲဝဲဒၣ်ဒ်န့ၣ်မး. ဝံၤဘျီန့ၣ် တဲဝဲဒၣ် အဝဲလဲၤကွဲးကဒီးဝဲဒၣ် ပှၤကီၢ်ပယီၤအိၣ်တနီၤ အသုဝဲသ့ၣ်တဖၣ်န့ၣ်ဒီး လဲၤအိၣ်ဝဲဒၣ်လၢယပၣ်ကီၢ်ယံာ်ဝဲဒၣ် 13 နံၣ် ပှၤသ့ၣ်တဖၣ်န့ၣ် တဲဝဲဒၣ် တနီၤနီၤအမ့ၢ် ကကးခီ တနီၤနီၤန့ၣ်အိၣ်လၢယပၣ်ကီၢ်, တနီၤနီၤန့ၣ်အိၣ်လၢစ့ၣ်ကပူၤ, အဝဲန့ၣ်ကွဲးက့ၤဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် တဲဝဲဒၣ်ဘၣ်တနီၤနီၤလဲၤအိၣ်လၢယပၣ်ကီၢ်ဒီးစ့ၣ်ကပူၤန့ၣ် ထီၣ်ဘးဝဲဒၣ် 13 နံၣ်, တနီၤနီၤန့ၣ် အသုဝဲသ့ၣ်တဖၣ်က့ၤအိၣ်ကဒါက့ၤလၢကီၢ်ပယီၤပူၤ ပာ်တ့ၢ်ကွံာ်ဝဲဒၣ်လီၤမုၢ်လီၤခုၣ်လၢယပၣ်ကီၢ်မ့ၢ်ဂ့ၤ လၢစ့ၣ်ကပူၤကီၢ်မ့ၢ်ဂ့ၤ, အက့ၤအိၣ်ဝဲဒၣ်လၢကီၢ်ပယီၤပူၤ ဖဲဒီး အောင်ဆန်းစုကြည် ပၢတၢ်အဆၢကတီၢ်ခါန့ၣ်လီၤ. အဝဲဒွးဝဲဒၣ်ဒုးထံကီၢ်ဒီးကမုာ်ထီၣ်လီၤစိၤလံ ဒီး အောင်ဆန်းစုကြည် ဟဲက့ၤပၢတၢ်ကန့ၣ်န့ၣ် မ့ၢ်ဝဲဒၣ်ပဒိၣ်လၢအကဲထီၣ်ဝဲဒၣ်သး လၢထံဖိကီၢ်ဖိအတၢ်ဃုထၢ, အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ်ဒီး ဒွးဝဲဒၣ်လၢကီၢ်ပယီၤပူၤ တၢ်ကမုာ်တၢ်ကခုၣ်ထီၣ်က့ၤလံ, ပာ်တ့ၢ်ကွံာ်ဝဲဒၣ်အဒၢးအလီၢ်သ့ၣ်တဖၣ်လၢစ့ၣ်ကပူၤမ့ၢ်ဂ့ၤ လၢယပၣ်မ့ၢ်ဂ့ၤန့ၣ်ဒီး က့ၤဝဲဒၣ်လၢကီၢ်ပယီၤပူၤန့ၣ်လီၤ တဲဝဲဒၣ်. ဒွးဝဲဒၣ်လၢကက့ၤသူၣ်ထီၣ်က့ၤဝဲဒၣ်ဟံၣ်မုၢ်ဃီပၢၤ လီၢ်ဂၢၢ်လီၢ်ကျၢၤလၢအနီၢ်ကစၢ်ဒၣ်ဝဲအထံအကီၢ်ဒ့ပီးလီၢ် ဘၣ်ဆၣ်သနာ်က့ လၢအကတၢၢ်တၢ်ကစီၣ်တဲက့ၤဝဲဒၣ် အတၢ်မုၢ်လၢ်သ့ၣ်တဖၣ်န့ၣ် လီၤမုၢ်လီၤမၢ်လီၤဆှုလီၤပျံၤကွံာ်ဒၣ်လၢတဖျးမဲာ်အတီၢ်ပူၤန့ၣ်လီၤ. ဖဲလၢ ကိးမံ ဟံးဆူၣ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပှၤသ့ၣ်တဖၣ်န့ၣ် အတၢ်မုၢ်လၢ်သ့ၣ်တဖၣ်န့ၣ် လီၤပှီၢ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ကိးမံဟူးထီၣ်တၢ်တထံၣ်န့ၣ် ပှၤကိးမံအီၤနီၤ အဝဲဟူးထီၣ်တၢ်တထံၣ်န့ၣ်အံၤ တဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ထံး နီၢ်သးလီၤကတံာ်သးလီၤကနိၣ်န့ၣ် ထုးထီၣ်က့ၤတန့ၢ်ထီၣ်လၢၤဘၣ် လီၤကတံာ်ယီၤတလၢလံ. အဃိသတးဒီးန့ၣ်ဒီး တဲဝဲဒၣ်ဘၣ်သးက့ၤကဒါက့ၤလၢ ထံကီၢ်လၢအသူဝဲသ့ၣ်တဖၣ်ပာ်တ့ၢ်ဝဲဒၣ်န့ၣ် ဒိၣ်မးန့ၣ်လီၤ. ဘၣ်ဆၣ်နာ်က့ဒီးန့ၣ် မၤက့ၤဝဲဒၣ်တသ့ မၤက့ၤဝဲဒၣ်တဘၣ်လၢၤဘၣ်န့ၣ်လီၤ. ခဲခါအံၤ တဲဝဲဒၣ်ပဝဲဒၣ်ပအိၣ်တ့ၢ်က့ၤလၢကီၢ်ပယီၤသ့ၣ် ပဟးဃုကျဲတၢ်ဘၣ်မ့ၢ်ဧါ, ဒ်သိးဒီးပကထူၣ်ဖျဲးထီၣ်ကွံာ်လၢကီၢ်တဘ့ၣ်အံၤအပူၤန့ၣ်လီၤ. အဝဲန့ၣ် ပှၤကီၢ်ပယီၤဖိအါဒံအါဂၤပာ်ဖျါထီၣ်ဝဲဒၣ်ဒီး RFA Radio Free Asia ဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်တခါအံၤဒုးတၢ်ကွၢ်ကၢ်လံ, လီၤကတၢၢ်လံ, ဆိကမိၣ်ဝဲဒၣ်လၢဖံဃဲၤပၢတၢ်န့ၣ်ဒုး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, ကအိၣ်ဘၣ်လၢအလီၢ်ပစိာ်ဖးယံာ်ဖးထီမ့ၢ်ဝဲလဲၣ် ပှၤတဂၤ အိၣ်ဘၣ်ဝဲဒၣ်တထၢ ခံထၢတထၢဒီးတစးထီၣ်ဒံးဒီး ကိးမ့ၢ်လဲၤဟံးတၢ်စိတၢ်ကမီၤဒံးဒီး ပပျိာ်နုာ်ဃာ်ဝဲဒၣ်ဖံဃဲၤလၢဃိာ်ပူၤဒီးတုၤဝဲဒၣ်လၢခါအံၤတပျၢ်ထီၣ်ဝဲဒၣ်လၢ အဃိသတးဒီးန့ၣ်ဒီး တဲဝဲဒၣ် ကဲထီၣ်မးတၢ်သူၣ်လီၤဘှံးတၢ်သးလီၤတီၤလၢပှၤကီၢ်ပယီၤထံဖိထံဖိကီၢ်ဖိ အါဒံအါဂၤအဂီၢ်ဒိၣ်မးန့ၣ်လီၤ. အဝဲအံၤ မ့ၢ်ကီၢ်ဃံလၤ မ့ၢ်ကီၢ်လါတဘ့ၣ်လၢ ပှၤကိးဒံနီၢ်ဂၤဒဲး ပတြၢၤဘၣ်ဝဲဒၣ်မ့ၢ်ကီၢ်လါအမုာ် မ့ၢ်ကီၢ်လါအပၢၤ ဘၣ်ဆၣ်နာ်က့ဒီး တၢ်တမုာ်ဘၣ်တၢ်တပၢၤဘၣ်တခါ လၢပှၤပၢထံအီၣ်ကီၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး ပှၤပၢထံအီၣ်ကီၢ်သ့ၣ်တဖၣ်မ့ၢ်တအိၣ်လၢၤဘၣ်န့ၣ်ဒုး ယဆိကမိၣ်သးမ့ၢ်ကဲထီၣ်က့ၤတၢ်လၢအသီခဲလၢာ်ခဲဆ့န့ၣ်ဒုး လီၤတံၢ်လီၤ. ကီၢ်ဝဲအံၤန့ၣ် ကမ့ၢ်ကီၢ်လၢအမုာ်အပၢၤအဃံအလၤဒ်သိးဒီးပှၤအါဒံအါဂၤ မံမီၢ်ကွၢ်ကၠိဝဲဒၣ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ် နဲၣ်နၢ် online အတၢ်ကစီၣ် လၢကွဲးဃာ်ဝဲဒၣ်လၢပှၤကီၢ်ပယီၤဖိဘူးထီၣ်လၢအဂၤ 300 ပဲာ်တ့ၢ်ကွံာ်ဝဲဒၣ် ကီၢ်ပယီၤအလံာ်အုၣ်သး ဒီးလဲၤဃ့ကဲထီၣ်က့ၤဝဲဒၣ်လၢပှၤစ့ၣ်ကပူၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.